ကဲ, ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, အိၣ်လၢမုၢ်ထီၣ်မ့ၢ်ဂ့ၤ မုၢ်နုာ်မ့ၢ်ဂ့ၤ, ကလံၤထံးကလံၤစိး ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲး, ဒီးပအဲၣ်ဒိးတဲလၢအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. ဖုသီသ့ၣ်ဒ်လီၤမၢ်တၢ်ဟုၣ်ပှၤ အိၣ်ညီတဘျုးနံၣ်လံ. အဃိန့ၣ်ဒီးတနံၤညါအံၤဒ်ကဲတၢ်ဆိၣ်ဂ့ၤဆိၣ်ဝါလီၤ. ပဟဲက့ၤထံၣ်လိာ်ဘၣ်က့ၤကဒီးပသးသီတဘျီဒီး ဒီးပအဲၣ်ဒိးတဲလၢတနံၤညါဒ်တၢ်ကစီၣ်ဒီးကလီၤဆီတက့ၢ်, တၢ်ဂ့ၢ်လၢ ပတနၢ်ဟူဘၣ်နီတဘျီဘၣ်န့ၣ် ပကနၢ်ဟူဘၣ်. အဝဲဒၣ်ဖုသီသ့ၣ်ကတဲပၠးန့ၢ်ပှၤတခူၣ်ဝါအဂ့ၢ်, အဃိန့ၣ်ဒီး တချုးဒံးလၢပလဲၤဒံးလၢတၢ်နၢ်ဟူဝဲဒၣ်တခူၣ်ဝါအဂ့ၢ်န့ၣ်န့ၣ်, အဃိဒီးပသးအိၣ်ဒီးတူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တနံၤညါအံၤကမ့ၢ်ဝဲဒၣ် လါ September 1 သီ, 2024 န့ၣ်လီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပဖုသီသ့ၣ်အစုပူၤ လၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုး တၢ်ဘျုးတၢ်ဖှိၣ်ဒိၣ်မးလီၤ. ပသးခုဒီးပစံးဘျုးဘၣ် ပဖိပလံၤ ပပှၤကလုာ်ပှၤကညီဖိ, ထံဖိကီၢ်ဖိကမျၢၢ်, ပကီၢ်သူလ့ၤထံဖိကီၢ်ဖိ ခိၣ်နၢ် ပှၤဘၣ်မူဘၣ်ဒါဒီးသုးမုၢ်သံတဘိပဒိၣ်ပှၤခဲလၢာ် လၢပကမ့ၢ်ပှၤလၢဘၣ်ဆိၣ်ဂ့ၤ လၢမုၢ်နံၤခံကတၢၢ်, ဒီးပကမ့ၢ်ပှၤလၢမၤနၢၤက့ၤပထံသဘျ့ကီၢ်သဘျ့ ဒီးဒ်ပမ့ၢ်ပှၤတကလုာ်အသိး ပကဘၣ်မုာ်ဘၣ်ခုၣ်ပကအိၣ်ဂၢၢ်ဆိးကျၢၤက့ၤအဂီၢ်န့ၣ် တဟါအံၤန့ၣ် အဝဲဖုကတဲတၢ်ဃဲၤအခိၣ်တီတယုၢ်န့ၣ် တဲဝဲ အတၢ်ခိၣ်တီတယုၢ်န့ၣ် တဲဝဲတခူၣ်ဝါအတၢ်ဃဲၤပူနီၤ, တခူၣ်ဝါပူတဲဒၣ် ဒီးကနၣ်တကီကွၢ်, ဒီးအဃိန့ၣ် လၢဖုတၢ်တဲအခိၣ်တီန့ၣ် ဖုပာ်လီၤဃာ်လၢ ထွံၣ်လီၤထုးန့ၢ်ကီၢ်နီၤ, ဖုတၢ်တဲအခိၣ်တီန့ၣ် ထွံၣ်လီၤထုးန့ၢ်ကီၢ် ဒီးတၢ်ဃဲၤပူတယုၢ်အံၤန့ၣ် တမ့ၢ်လၢ ဖုအကစၢ် ထုးထီၣ်လၢခိၣ်နူာ်ဒီးဃဲၤဒ်န့ၣ်တမ့ၢ်ဘၣ်နီၤ, အိၣ်ပာ်စၢၤဝဲဒၣ်လၢ ပှၤကညီမိၢ်ပၢ်ဖံဖုအတၢ်စံးပာ်အပူၤ, ဒီးဖျါဝဲဒၣ်ဖဲပှၤကညီလံာ်တၢ်စံးပာ်ကဘျံးပၤ 150, ဒီးအခိၣ်တီန့ၣ် ကွဲးဝဲဒၣ် တခူၣ်ဝါအပူတဲဒၣ် ဒီးပကနၣ်သကိးနီၤ, တခူၣ်ဝါအပူ, နီၣ်ဂံၢ် 1 န့ၣ် တဲဝဲဒၣ် လၢပျၢၤ ပှၤဒီတခွါခံဂၤ ကွဲလိာ်ကိးလိာ်အသး လၢကလဲၤဟးဃုအီၣ်ဃုအီလၢပှၢ်ပူၤ, ဘိၣ်ထီၣ်မ့ၤ တဂၤတဘိၣ်ဒီးလဲၤဝဲလီၤ တဲဒၣ် လဲၤဝဲ, ဒီးတုၤလၢပှၢ်ပူၤဒီး ဟးဖးလိာ်အသး တဘူးတယံၤ, ဟးဖးလိာ်အသးတဘူးတယံၤဒီး အတဂၤထံၣ်ဝဲလၢတခူၣ်ဝါတဘိ ဃ့ၢ်ထီၣ်န့ၣ်လီၤ. ဒီးလူၤလူၤလူၤဝဲဒီး အတၢ်နုာ်လၢသ့ၣ်ကအိပူၤလီၤ. နုာ်လၢသ့ၣ်ကအိပူၤလီၤ. ဒီး သ့ၣ်နီၣ်ထီၣ် အတခွါလၢအဟးဖးဒီးအီၤတဂၤန့ၣ်လီၤ. ဒီးကိးက့ၤဝဲအတၢ်နၢ်ဟူဒီး အတခွါန့ၣ် ဟဲဆူအအိၣ်လီၤ. ဒီးအတၢ်သံကွၢ်အီၤ, ခွါဧၢ, နကိးယၤဘၣ်မနုၤလဲၣ်. ဒီးအတခွါစံးဆၢအီၤ, ခွါဧၢ, ယဟးဖးလၢနၤန့ၣ် ယထံၣ်လၢတခူၣ်ဝါတဘိ ဃ့ၢ်နုာ်ဖဲသ့ၣ်ကိပူၤအံၤလီၤ. ပဘၢၣ်သကိးခံဂၤ, ပမၤမ့ၢ်န့ၢ်န့ၣ် ပအီၣ်သ့လီၤ. တဲဒၣ် ပမၤမ့ၢ်န့ၢ်န့ၣ် ပအီၣ်သ့လီၤ. ဒီးခံ, ဒီးတခွါခံဂၤန့ၣ် ဘၢၣ်သ့ၣ်ကအိလီၤ. ဘၢၣ်ဘၢၣ်ဝဲဒီး အတခွါတဂၤန့ၣ် တၢ်ဘှံးအသးဒီး ဆ့ၣ်နီၤအိၣ်ဘှံးဝဲလီၤ. လၢအထံၣ်တခူဝါတဂၤန့ၣ် ဘၢၣ်နီၢ်ကီၢ်, ခွါဧၢ, ပမၤမ့ၢ်န့ၢ် ပအီၣ်သ့လီၤ. ထဲန့ၣ်ဒီး အတခွါတဂၤန့ၣ် ဂဲၤဆၢထၢၣ်ဒီး ဘၢၣ်ကဒီးဝဲလီၤ. ဒီးဘၢၣ်ဘၢၣ်ဝဲဒီး တၢ်ဘှံးတၢ်တီအသးဒီး ဆ့ၣ်နီၤအီၤသကိးမ့ၢ်လီၤ. အီၣ်မ့ၢ်ဝံၤဒီး ပှၤလၢအထံၣ်ထွဲတကူဝါတဂၤန့ၣ် ဘၢၣ်နီၢ်ကီၢ်မး မ့ၢ်န့ၢ်ပအီၣ်သ့လီၤ. ဒီး 3 န့ၣ်တဲဝဲဒၣ်, ဒီးဘၢၣ်ဝဲခံဂၤန့ၣ် ယံာ်ယံာ်ဒီး တၢ်ဘှံးတၢ်တီအသးဒီး အတခွါန့ၣ် စံးဝဲတခွါဧၢ, အိၣ်ပျၢ်လဲၣ် တဲဒၣ်, အိၣ်ပျၢ်လဲၣ်. ဒီးအတခွါန့ၣ်စံးဆၢအိၣ်လီၤ, ဘၢၣ်နီၢ်ကီၢ်, အါ, ယတထံၣ်န့ၣ် ယမၤတကဲလၢၤဘၣ်, တဲ, ယတထံၣ်န့ၣ် ယမၤတကဲလၢၤဘၣ်. ယကဟးသဒၣ်နၤလီၤ. ဒီးနမ့ၢ်ဟးဒီး ယမၤတသ့ကီဘၣ်. ထဲန့ၣ်ဒီးအတခွါဟးသဒၣ်အီၤလီၤ. အိၣ်တ့ၢ်ဘၢၣ်ဒၣ်ဝဲတဂၤဧိၤလီၤ. တယံာ်တမီၢ်ဘၣ်ဒီး ပှၤဟဲပၢၢ်ထီၣ်တဂၤဒီးစံးဝဲ, နဘၢၣ်မနုၤလဲၣ် ခွါဧၢ. အဝဲစံးဆၢအီၤ, ယဘၢၣ်တခူဝါတဘိဒိၣ်မးလီၤ. ယမၤမ့ၢ်န့ၢ်ဒီးယအီၣ်သ့လီၤ. ထဲန့ၣ်ဒီးပှၤတဂၤန့ၣ် အတၢ်ဘၢၣ်စၢၤအသကိးန့ၢ်အီၤ, ဘၢၣ်ဘၢၣ်ဝဲဒီး တန့ၢ်ဒီးပှၤလၢအတထံၣ်ဘၣ်တခူဝါတဂၤန့ၣ် အသးဟးဂီၤဒီးဟးကွံာ်ကဒီးဝဲဒၣ်န့ၣ်လီၤ. ဒီးဘၢၣ်တ့ၢ်ကဒီးဝဲတဂၤဧိၤလီၤ. တယံာ်တမီၢ်ဘၣ်ဒီး ဟဲပၢၢ်ထီၣ်ကဒီးပှၤအသီတဂၤ, အဝဲသံကွၢ်အီၤ, နမၤမနုၤလဲၣ် ခွါဧၢ. ဒီးစံးဆၢဝဲ, ယဘၢၣ်တခူဝါလီၤ. ခွါဧၢ, ပမၤမ့ၢ်န့ၢ်ပအီၣ်သ့လီၤ. ဒီးဘၢၣ်သကိးကဒီးယၤ, ဘၢၣ်သကိးဒီးယၤ, ဒီးအတၢ်အၢၣ်လီၤအီၤန့ၣ်လီၤ. ထဲန့ၣ်တဘျီ ဘူးတ့ၢ်လၢကလီၤဖျိလၢတခူဝါအပျိၢ်လိၤန့ၣ်လီၤ. ဒီးပှၤလၢအတထံၣ်တခူဝါတဂၤန့ၣ် တၢ်ကၢၣ်တၢ်ဘှံးအသးဒီး ဟးသဒၣ်ကွံာ်ပှၤလၢအထံၣ်တခူဝါတဂၤန့ၣ်လီၤ. ပှၤဟးသဒၣ်အီၤဘၣ်ဆၣ် ဘၢၣ်တ့ၢ်ဝဲထဲတဂၤဧိၤန့ၣ်လီၤ. တယံာ်တမီၢ်ဘၣ်ဒီး ဟဲပၢၢ်ထီၣ်ကဒီးအသီတဂၤ, အတၢ်သံကွၢ်အီၤ, ခွါဧၢ, နမၤမနုၤလဲၣ်. ဘၢၣ်တခူဝါန့ၣ်, ခွါဧၢ, ဘၢၣ်သကိးဒီးယၤ, ယမၤမ့ၢ်န့ၢ် ပအီၣ်သ့လီၤ. ဒီးပှၤတဂၤန့ၣ် အတၢ်ဘၢၣ်ဒီးအီၤလီၤ. ဒီးဘၢၣ်ဝဲတဘျီခံဘျီဒီး တုၤလီၤလၢတခူဝါအပျိၢ်လိၤဒီး မၤန့ၢ်ဝဲဒီးနီၢ်အီၣ်လိာ်သကိးအသးန့ၣ်လီၤ. အဃိန့ၣ် တၢ်ဃဲၤတယုၢ်အံၤန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီးပအဲၣ်ဒိးရှဲအဂ့ၢ်တစဲးဖိနီၤ, ပမ့ၢ်ထိၣ်က့ၤအီၤလၢပတၢ်ပၢၢ်ဆၢအံၤဒီးအနံၣ်အလါယံာ်လံနီၤ, ပမ့ၢ်ထိၣ်က့ၤတၢ်ဃဲၤပူတယုၢ်အံၤ တၢ်ဃဲၤပူတယုၢ်အံၤဒီး ပမ့ၢ်ကွၢ်က့ၤလၢပတၢ်ပၢၢ်ဆၢအံၤန့ၣ်ဒီး ပှၤဂဲၤဝဲဒၣ် ပှၤဂဲၤဂဲၤဒီးပှၤက့ၤမၤသကိးဒီးပယီၤတဂၤ, ပကွၢ်က့ၤလၢအခီၣ်ထံးလၢပဖု ကီၢ်ခိၣ်စီၤဘးအူကၠံအစိၤန့ၣ် မၤသကိးတၢ်ဒီးပှၤသ့ၣ်တဖၣ်န့ၣ် ပီၣ်လီၤခ့အခီၣ်ထံးန့ၣ် ကစးထီၣ်တၢ်ပၢၢ်ဆၢကဒုးန့ၢ်က့ၤအထံအကီၢ်တၢ်သဘျ့လီၤ. ဒီးဂဲၤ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 တကဲဒီးက့ၤဟ့ၣ်လီၤက့ၤသးက့ၤမၤသကိးဒီးပယီၤတဂၤ, မၤကဒီး, မၤကဒီးလၢခံန့ၣ်ဒီး မၤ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 ယံာ်ထီၣ်ယံာ်ထီၣ်ယံာ်ထီၣ် တၢ်ဘှံးတၢ်တီၤသးဒီး က့ၤဟ့ၣ်လီၤကဒီးသး တဂၤဝံၤတဂၤ တဂၤဝံၤတဂၤ, ပစးထီၣ်တဆီဘၣ်တဆီ, ပခိၣ်ပနၢ်လၢအတီခိၣ်ရိၣ်မဲ, ဒ်ပစံးလၢညါ အက့ၤလီၤသးဒီးမၤသကိးလၢနီၣ်ဂံၢ်ယဲၢ်ကၠိ ဒ်သိး လ့ထံဧါ ပဒိၣ်ဝ့ၢ်စီဧါ ဖဲန့ၣ်တပတီၢ် က့ၤမၤသကိးဒီး ဒုၣ်ဒါ ဟးသဒၣ်က့ၤအတၢ်ပၢၢ်ဆၢ ဝံၤအလီၢ်ခံဒီးလၢခံန့ၣ် မၤကဒီးတဆီတဆီလၢ အဝဲ ပဒိၣ်အီၣ်ဆါကၠိ က့ၤလီၤကဒီး က့ၤကၠီၣ်ကဒီး ကီၢ်သူလ့ၤအတၢ်ဘျုးတၢ်ဖှိၣ်အတၢ်မၤဘူၣ်မၤတီၢ်တဒူၣ်တဆံး မၤမၤမၤလၢယံာ်ယံာ်လၢခံဒီး ခိၣ်ဖၢၣ်ဘီက့ၤလီၤကဒီး ကန့ၣ် ဟးသဒၣ်က့ၤအတၢ်ပၢၢ်ဆၢဒီးက့ၤလီၤကဒီး ဒီးလၢတၢ်န့ၣ်အဃိဒီး ပအဲၣ်ဒိးတဲတၢ်ဃဲၤယိာ်အခီပညီန့ၣ် ဘၣ်သ့ၣ်သ့ၣ်ဆိကမိၣ်ဝဲဒၣ်လၢကီၢ်သူလ့ၤတဘ့ၣ်ဒီး ပဂဲၤဂဲၤဂဲၤတနီၤနီၤတုၤလၢနီၢ်ဖုဖုလၢညါကိးလၢကီၢ်သံလၢာ် နဂဲၤဂဲၤန့ၣ်သံလၢာ်လီၤတဲဒၣ် တၢ်အံၤပဘၣ်ကိးလၢကီၢ်သံလၢာ်အီၤတဲဒၣ် ကီၢ်သူလ့ၤတမ့ၢ်ဘၣ် ကီၢ်သံလၢာ်အီၤ နဂဲၤဂဲၤသံလၢာ်လီၤ. လၢတၢ်ဂ့ၢ်ဒ်န့ၣ်အသိးဒီး ပှၤလၢအဝဲ ဟးသဒၣ်က့ၤအတၢ်ပၢၢ်ဆၢဒီးက့ၤမၤသကိးက့ၤတၢ်ဒီးအဒုၣ်အဒါသ့ၣ်တဖၣ်န့ၣ် ပထံၣ်ဘၣ်တဘျီဝံၤတဘျီ တဘျီဝံၤတဘျီ တဂၤဝံၤတဂၤ တဂၤဝံၤတဂၤဒ်သိး ပှၤဘၢၣ်တခိၣ်ဝါဂၤလီၤ. ပှၤဘၢၣ်တခိၣ်ဝါအခါန့ၣ်ဒီး ပမ့ၢ်တဲဒ်သိး ကဘၣ်အူကံအခီၣ်ထံးန့ၣ်ထံၣ်ဝဲလီၤ. တၢ်ဝဲအံၤဒ်ပမ့ၢ်တကးထီၣ်ပတၢ်ပၢၢ်ဆၢတမံၤတမံၤန့ၣ် ပပှၤကလုာ်န့ၣ် ကဘၣ်တၢ်ဆီၣ်ဘံၣ်ဆီၣ်ဘၢတၢ်မၤအၢမၤသီတုၤ ပပှၤကလုာ် ပပှၤကညီကလီၤမၢ်လီၤန့ၣ် ကဘၣ်အူကံထံၣ်ဝဲဒၣ်. အဃိန့ၣ်ဒ်န့ၣ်အသိးဒီးအဝဲ ဟ့ၣ်လၢအအိၣ်မူဒံးအခါဒီးပာ်လီၤဝဲတၢ်သိၣ်တၢ်သီလၢပဝဲကညီဖိန့ၣ် ပကဘၣ်ဟံးဃာ်ကျၢၤကျၢၤလီၤ. တၢ်သိၣ်တၢ်သီလွံၢ်ထံၣ်န့ၣ် လ့ၤတက့ၢ် ပတဘၣ်ကတိၤတၢ်ပာ်လီၤစုကဝဲၤဘၣ်န့ၣ် အဝဲကဘၣ်အူကံပာ်လီၤဝဲအမူ အဃိန့ၣ်ဒီး ပမ့ၢ်က့ၤကွၢ်က့ၤတဆီဘၣ်တဆီဒီး ပပှၤကလုာ်လၢမၤတၢ်ပၢၢ်ဆၢဒီးလၢခံဒီး ပမ့ၢ်က့ၤကွၢ်လီၤဂာ် ပမၤကမၣ်ဘၣ်က့ၤ ကဘၣ်အူကံအတၢ်ကတိၤတဘီအံၤ လၢလ့ၤတက့ၢ် ပတဘၣ်ကတိၤတၢ်ပာ်လီၤစုကဝဲၤဘၣ်. အဃိပခိၣ်ပနၢ်လၢအလဲၤကတိၤတၢ်ပတုာ်တၢ်ဒုးတၢ်ယၤသ့ၣ်တဖၣ်ဒီး ပတဲလၢမ့ၢ်တၢ်ကတိၤတၢ်ပာ်လီၤစုကဝဲၤတၢ်ကတိၤသ့လီၤမး တၢ်ခါန့ၣ် ဘၣ်ဆၣ်န့ၣ်ဒီး ဒ်န့ၣ်အသိးန့ၣ်ဒီး ပဝဲန့ၣ် ပအဲၣ်ဒိးတဲဒ်လဲၣ်န့ၣ် အဝဲ ပဒုၣ်ပဒါလၢအဲၣ်ဒိးမၤဟါမၢ်ပှၤန့ၣ် ဒ်သိးကမၤလီၤမၢ်လၢကီၢ်သူလ့ၤလၢကညီန့ၣ် ဘၣ်ဃးတၢ်ဂ့ၢ်မိၢ်ပှၢ်လၢ K တဖျၢၣ်ဒီး U တဖျၢၣ်န့ၣ် အဝဲအဲၣ်ဒိးမၤဟါမၢ်ဝဲလီၤ. အဲၣ်ဒိးမၤဟါမၢ်ဝဲအဃိန့ၣ်ဒီး ဃုဝဲကျဲဒ်သိးကဟါမၢ်လီၤ. ဒီးတုၤလၢပခိၣ်ပနၢ်လဲၤမၤပတုာ်တၢ်ဒုးဘၣ်န့ၣ် လၢခံဒုးကဲထီၣ်က့ၤပခိၣ်ပနၢ်လၢ NEC လီၤန့ၣ် အဝဲ K ဒီး U န့ၣ် ဟါမၢ်နီၤ, ဟါမၢ်အဃိန့ၣ်ဒီးတၢ်ဘၣ်ယိၣ်အိၣ် လၢတၢ်ဂ့ၢ်ဒ်န့ၣ်အသိးဒီး ယအဲၣ်ဒိးတဲတမ့ၢ်လၢယပတြၢၤဘၣ်, ယကထိၣ်က့ၤလၢတၢ်ကိၢ်တၢ်ဃဲၤဒီးဝံအမီၢ်ကလုၢ်ကထါန့ၣ်လၢခံန့ၣ်န့ၣ် သံအိၣ်ဒီးပဒၢပှၤကညီသံအိၣ်ဒီးကန့ၣ် တၢ်ဒိတၢ်တဲာ်အိၣ်, အဃိဒီးပဖုဘိၣ်မၠါလၢညါန့ၣ် အဝဲအိၣ်ဒီးတၢ်ပနီၣ်တခါလၢ ဆီကအဲတဘ့ၣ်, သးဆီကအဲကန့ၣ် သးကဒိးန့ၢ်က့ၤသးကီၢ်သူလ့ၤတဲဒၣ်, သးကဒိးန့ၢ်က့ၤသးကီၢ်သူလ့ၤ ဘၣ်ဆၣ်ဒီးလၢအစိၤခါန့ၣ် ဒိးတန့ၢ်ဒီး ဒိးဂဲၤတန့ၢ်ဒီး အဝဲ လၢတၢ်ထီအသူၣ်အသးဒီး ကိးန့ၢ်အဖိခွါမံၤလၢကၠီၣ်နဲၣ်ဒါ ကဘၣ်မၤနၢၤက့ၤအဒုၣ်အဒါလီၤ. ဘၣ်ဆၣ်ဒီးဒ်န့ၣ်အသိးန့ၣ်ဒီး ပမ့ၢ်က့ၤကွၢ်က့ၤန့ၣ်ဒီး အခဲအံၤန့ၣ် အဝဲဒုးအိၣ်ထီၣ်က့ၤ ကီၢ်သူလ့ၤ ဒီးပာ်လီၤက့ၤဝဲဒၣ် အဝဲ ကီၢ်သူလ့ၤအပဒိၣ်ပပှၢ်ဒီးဒုးအိၣ်ထီၣ်ဝဲကီၢ်သူလ့ၤအဒံၣ်န့ၣ် ပထံၣ်လၢမ့ၢ်ဝဲတၢ်မိၢ်လံၤဖံးပှၢ်တခါလီၤ. အဃိန့ၣ်ဒီး ပက့ၤထိၣ်က့ၤဒီးဝံအမီၢ်ကလုၢ်ကထါ ဒီးပထိၣ်က့ၤတၢ်ပိာ်တၢ်ဃဲၤန့ၣ် ပသ့ၣ်ညါလၢ တၢ်ဒိတၢ်တဲာ်လၢတၢ်ဃဲၤတယုၢ်န့ၣ် တခူဝါတဘိအံၤန့ၣ် ခီဖျိလၢပထံၣ်လၢကၠီဘါအူကၠံ ပခိၣ်ပနၢ် ဒီးပပှၤလုၢ်ဒိၣ်ပှ့ၤဒိၣ်လၢမ့ၢ်ပကီၢ်ခိၣ်ကၠီဘါအူကၠံန့ၣ် ပာ်လီၤတ့ၢ်မ့ၢ်ဝဲတခူဝါတဘိလၢပဂီၢ်လီၤ. ပဂီၢ်ဒီး အဃိန့ၣ်ဒီး ပဂဲၤပျုၢ်ဂဲၤဆှး လၢတၢ်သးကွံကတုၤပူၤလၢတၢ်တူၢ်နးခီၣ်ဆါသးန့ၣ်ဒီးလၢအကတၢၢ် ပစုညါသးပဘၢၣ်တၢ်ဒ်ယံာ်ယံာ် ပစုညါသးကဖှိၣ်ထီၣ်မး ကဖှိၣ်တၢ်နာ်က့န့ၣ် ခီဖျိပထံၣ်လၢပဘၢၣ်မုၢ်နံၤနၤဘျုးအိၣ်လီၤ. ဘျုးအိၣ်အဃိန့ၣ်ဒီးဘၢၣ်လီၤ. ပှၤလၢအဘၢၣ်ဝဲတတီၤဒီး တထံၣ်ဝဲအမိၢ်လံၤဖံးပှၢ်သ့ၣ်တဖၣ်န့ၣ်ဒီး အသးလၢာ်ကဒါဟးက့ၤဝဲဒၣ်တနီၤ. အဃိန့ၣ်လၢတၢ်ဂ့ၢ်ဒ်န့ၣ်အသိးဒီး ပမ့ၢ်က့ၤကွၢ်တၢ်ဃဲၤပူတယုၢ်အံၤန့ၣ်ဒီး ပှၤသးပှၢ်ကတိၤဒီးတၢ်လၢပဂီၢ်န့ၣ် ဖံးလီၤထုးန့ၢ်မုၢ်ကီၢ် အဃိန့ၣ် ပကီၢ်ခိၣ်ကၠီဘါအူကၠံအတၢ်ကတိၤန့ၣ် ပမ့ၢ်ဟံးဃာ်အီၤကျၢၤကျၢၤ ဒီးမူထွဲမၤထွဲအလီၤတံၢ်လီၤဆဲးန့ၣ် လၢခံကတၢၢ်န့ၣ် ပပှၤကလုာ်ကဒိးန့ၢ်ဘၣ်က့ၤဝဲ ပကီၢ်သူလ့ၤအတၢ်သဘျ့လီၤန့ၣ် ပတုၤမ့ၢ်ပမ့ၢ်ဒိးန့ၢ်ဘၣ်က့ၤကီၢ်သူလ့ၤအတၢ်သဘျ့တဘျီန့ၣ် ပှၤတထံၣ်ဆံးပှၤလၢပှၤဘၣ်. ပမၤသကိးတၢ်ဒီးထံဂၤကီၢ်ဂၤစ့ၢ်ကီးသ့နီၤ. တုၤမ့ၢ်ပနီၣ်တယၢ်မ့ၢ်ယူၢ်ထီၣ်သးလၢဟီၣ်ခိၣ်ဒီဖျၢၣ်လၢ တၢ်ပာ်ပနီၣ်လၢမ့ၢ်ကီၢ် နီၣ်တယၢ်ဒ်သိးသိးဘၣ်န့ၣ် ပကီၢ်မ့ၢ်အံၣ်မ့ၢ်ဂ့ၤ, ပှၤကလုာ်မ့ၢ်စှၤမ့ၢ်ဂ့ၤ, မ့ၢ်အါမ့ၢ်ဂ့ၤန့ၣ် ပ န့ၢ်ဘၣ်ဝဲဒၣ် တၢ်န့ၢ်သီၣ်တုၤသီၣ်ခွဲးယာ်လၢဟီၣ်ခိၣ်ဒီဖျၢၣ် လၢပအိၣ်ဒီးပထံပကီၢ် ပအိၣ်ဒီးပတၢ်သဘျ့ပတၢ်စိတၢ်ကမီၤဒၣ်ပဝဲန့ၣ်လီၤ. အဃိန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါက့ၤဖိလံၤကိးဒံကိးနီၢ်ဂၤဒဲးလၢ အသးလီကီၢ်သူလ့ၤအတၢ်သဘျ့သ့ၣ်တဖၣ်န့ၣ် တလိၣ်လၢပသးဆံးသးဂီၤဘၣ်, တၢ်ဝံၣ်အိၣ်လၢတၢ်ကီနီၤ. ခဲကနံၣ်အံၤဒီး ပက့ၤကွၢ်က့ၤဒီးဘၣ်လၢတၢ်လီၤမုၢ်လီၤဖးဆၢကတီၢ်, ဒီးတၢ်ဟးဂူာ်ဟးဂီၤဆၢကတီၢ် ဒ်ဝံၣ်မီၣ်တဲပာ်ဝဲအသိးန့ၣ်ဒီး ပကဘၣ်မၤသကိးတၢ်လၢတၢ်သးကွံကတုၤပူၤ ဒ်သိးဒီး အဝဲတခူဝါတဘိတုၤ ပဘၢအီၤကန့ၢ် ဒီးကကဲထီၣ်က့ၤတၢ်ဘျုးတၢ်ဖှိၣ်လၢပဂီၢ်, ဒီးလၢအီၣ်လၢအီက့ၤပှၤအဂီၢ်န့ၣ် ပကဘၣ်တူၢ်ဆါသးဒီးဘၢအီၤလီၤ. အဃိန့ၣ်ဒီး မ့ၢ်ဝဲဒၣ်တၢ်ဃဲၤပူတယုၢ်လၢပအဲၣ်ဒိးရှဲအခီပညီတကဲးတမှဲၤန့ၣ် မ့ၢ်ဒ်န့ၣ်လီၤ. လၢခံကတၢၢ် ပသးအိၣ်ဆၢဂ့ၤဆၢဝါက့ၤပှၤဒိကနၣ်တၢ်ဖိကိးဂၤဒဲး, ဒီး ကမ့ၢ်ပှၤလၢဘၣ်ဆိၣ်ဂ့ၤဆိၣ်ဝါ, ဒီးကမ့ၢ်ပှၤလၢဘၣ်မုာ်ဘၣ်ခု, ဒီးပကဒိးန့ၢ်သါက့ၤ မိၢ်ပၢ်ဖံဖုအတၢ်စံၣ်စိၤတဲစိၤ, အတၢ်ဒိတၢ်တဲာ်, အတၢ်န့ၢ်သါလၢမုၢ်နံၤခံကတၢၢ်ဒ် အကတိၤဒိတ့ၢ်ဝဲလၢ ကညီမုၣ်ဖိကဒိၣ်ကၠိ, ဒိၣ်ကၠိလၢယွၤဒိၣ်အဃိ, အဃိဒီးပှၤကိးဂၤဒဲး ကမ့ၢ်ပှၤလၢတန့ၢ်သါဒီးထူဒီးယွၤ, ဒီးကနာ်န့ၢ်ယွၤလၢမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးကနာ်န့ၢ်ယွၤလၢအမ့ၢ် ပှၤလၢအမၤပူၤဖျဲးက့ၤပှၤ လၢမုၢ်နံၤခံကတၢၢ် ကသ့အဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. လၢခံကတၢၢ် မ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤကဒုမံၤဘၣ် ဖိလံၤပှၤသူၣ်ဘီၣ်သးစၢ်ကိးဒံကိးနီၢ်ဂၤဒဲးဘၣ်တက့ၢ်. မ်တၢ်ဘျုး ကဲ ပစံးဘျုးဘၣ်ပဖုသီသံးဒိၣ်မးန့ၣ်လီၤ. ပုၢ်ဖိတယုၢ်ညါအံၤဒ် တုၤလၢက့ၤရှဲဝဲဘျီဒီးပနၢ်ပၢၢ်လီၤ. အခီၣ်ထံးဒ်ဖးဝဲဒီး ဖးဝဲဒ်နကနၣ်ဝဲတမုာ်တသိးတဲဝဲဘၣ်. နာ်က့ဒီးပနၢ်ပၢၢ်လီၤ. အဝဲဒၣ် ပကကနၣ်သကိး လၢဖးဝဲန့ၣ်တုၤလၢကတၢၢ်ဘျီန့ၣ် တုၤလၢတဲဝဲဘျီန့ၣ် အိၣ်လၢလဲၤလၢအဂ့ၢ်ကျိၤလီၤ. အဃိန့ၣ် တၢ်ဆၢကတီၢ်ဒ် အိၣ်ဒံးတကဲးဒံး နာ်က့ဟီဒီး တနံၤညါဒ်ပကတဲဘၣ်စၢၤတၢ်ထဲထဲအံၤလီၤ. ဘၣ်မနုၤလဲၣ် ပူဖိအီၤဒ်တထီဘၣ်, လၢခံပကမၤလၢအသီတယုၢ်, အဃိန့ၣ်ဒီး တထီဘၣ်တဖုအဘၣ်မဲမး 15 မံးနံး 16 မံးနံးယါအံၤဘၣ်လီၤ ပူတယုၢ်န့ၣ်, အဃိန့ၣ်ဒီး ပသးအိၣ်တူၢ်လိာ်ဒီး ပသးအိၣ်ဒီးဆၢဂ့ၤဆၢဝါဒီး ပသးအိၣ်ဒီး တူၢ်လိာ်ပှၤလၢအသီသ့ၣ်တဖၣ် ကဟဲနုာ်လီၤကွၢ်ဘၣ်, အပှၤလၢအလီၢ်လံၤသ့ၣ်လံတဖၣ်လၢ ဟ့ၣ်တ့ၢ်ဂ့ၢ်ဘါတ့ၢ်လံကွၢ်လံသ့ၣ်တဖၣ်ဒီး ကဆှၢအါထီၣ်ဘၣ်. ဒီးယကွၢ်ဝဲဒၣ် ယတနၢ်ပၢၢ်ဘၣ်, ပှၤကိးဒီးဒၣ်တၢ်သ့တၢ်ဘၣ်န့ၣ် အတၢ်လၢ်အိၣ်ဂၤမံၤဂၤမံၤ, ယကွၢ်ဒီးပှၤတနီၤနီၤ တဲမုၢ်ခွံမုၢ်ခွါလီၤတၢ်န့ၣ် ပှၤဘျုးတၢ်အိၣ်လၢအကထိလၢအကလး လၢယဟီပာ်လီၤသးဒီးတဲတၢ်တပှၢ်တၢၢ်ယနာ်က့ ပှၤကွၢ်အိၣ်သၢဂၤလွံၢ်ဂၤ ဆံးဆံး, အဃိန့ၣ်ဒီး ဒ်လဲၣ်ဒ်လဲၣ်န့ၣ် ပတၢ်လၢ်တဒ်သိးဘၣ်, ပတၢ်ဟဲန့ၢ်သါန့ၣ်တဒ်သိးဘၣ်, အဃိပအဲၣ်ဒိးတဲ ဘၣ်က့ၤခိၣ်နၢ်မိၢ်ပၢ်သရၣ် တံၤဖိသကိးဖိခဲလၢာ် လၢသုဟ့ၣ်ဂံၢ်ဘါတ့ၢ်လံ, သုဆီၣ်ထွဲတ့ၢ်လံ, အဃိန့ၣ်ပအဲၣ်ဒိးစံးဘျုးသုဝဲကိးနီၢ်ဂၤဒဲး, ပအဲၣ်ဒိးတဲလၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤ, မ်သုတမ့ၢ်ဒၣ်လၢကီၢ်သံလဲၣ် မ့ၢ်ကဒီးကီၢ်သံလ့ၤဧါ, တမ့ၢ်လၢက့ၤ အဂီၢ်န့ၣ်ဒ် အဝဲန့ၣ်ဒ် ပဆိကမိၣ်သးဒ်သိးတၢ်ဃဲၤပူတယုၢ်တဲဝဲအသိးန့ၣ်လီၤ. ပကမၤနၢၤတပှၢ်တၢၢ်တခိၣ်ဝါဒီး ဟဲဘျိးလၢကီၢ်သူလ့ၤပူၤဒီး ကဘၣ်ကဲဘိးဒီးကီၢ်သူလ့ၤပူၤလီၤ. အဃိန့ၣ် ပစံးဘျုးက့ၤဖုသီသံးလၢတၢ်ဃဲၤပူမုၢ်အဃိန့ၣ်လီၤ. လၢခံပကထံၣ်လိာ်က့ၤသးလၢ ကီၢ်သူလ့ၤတၢ်သဘျ့နီၣ် 100 တဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယၤဒီးဖုသီသံးပတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.